ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤအံၤန့ၣ်နီၤ ယကတဲဒုးသ့ၣ်ညါသုတၢ်ကစီၣ်ဖိလုၢ်ယုၢ်မ့ၢ်နီၤ. တၢ်ကစီၣ်လုၢ်ယုၢ်အီၤဒုးန့ၣ် တၢ်ကွဲးလၢပယီၤကျိာ်ဒီး ပက့ၤကွဲးကျိာ်ထံက့ၤအီၤလၢကညီကျိာ် ဒ်သိးဒီးကညီဖိသ့ၣ်တဖၣ်ကသ့ၣ်ညါထွဲတၢ်အိၣ်သးလၢထံလီၢ်ကီၢ်ပူၤန့ၣ်လီၤ. ဒီးတၢ်ဂ့ၢ်ခိၣ်တီလၢတၢ်ဂုၤအီၤမ့ၢ်ဝဲဒၣ် ကြုၢ်တုကီးတရံးကျဲမုၢ် ပယီၤသုးကီၣ်ကးသုးကျိၤဟဲထီၣ်ဝဲအဃိ တၢ်ဒုးဆူၣ်ဝဲအဂ့ၢ် သ့ၣ်ညါဘၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်ခံတယုၢ်အီၤဒုးန့ၣ်မ့ၢ်ဝဲဒၣ် ထံခံကီၢ်ဆၢတၢ်ကူၣ်လဲၤမၤကၤတၢ်သမံသမိးတြဲၤ တအိးထီၣ်ဒံးဝဲဘၣ်ဒီး မ့ၢ်ဒၣ်လီၢ်ကဝီၤဖိတၢ်ဆါတၢ်ပှ့ၤသိလ့ၣ်တဖၣ် လဲၤက့ၤဝဲန့ၣ်အဂ့ၢ် KNU စံးဝဲဒၣ်န့ၣ်လီၤ. ပယီၤသုးကီၣ်ကး ယ့ၣ်ဖၠးဒုးယၤ တၢ်ဘံၣ်တၢ်ဘၢသုးပူၤ သုးဖိခံဂၤ ဟဲနုာ်ဝဲဒၣ်ဆူတၢ်ပၢဆှၢသုးပူၤအဂ့ၢ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်လုၢ်ယုၢ်တယုၢ်အီၤဒုးန့ၣ်မ့ၢ်ဝဲဒၣ် တီအူပယီၤသုးကီၣ်ကးကလံၤသုးမုၢ် ဘၣ်တၢ်ခးအီၤလၢ 107 မမ မျိာ်သၣ်တဆံတဖျၢၣ်လၢ ခံဘျီအတီၢ်ပူၤအဂ့ၢ် သ့ၣ်ညါဘၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်သၢတယုၢ်န့ၣ်မ့ၢ်ဝဲဒၣ် ကြုၢ်တုကီးတရံးကျဲမုၢ် ပယီၤသုးကီၣ်ကးသုးကျိၤ ဟဲထီၣ်ဝဲအဃိ တၢ်ဒုးဆူၣ်ဝဲအဂ့ၢ် သ့ၣ်ညါဘၣ်န့ၣ်လီၤ. ဖဲလါယူၤလံ 8 သီန့ၣ် ပယီၤသုးကီၣ်ကးတဖၣ် ဒ်သိးကက့ၤဒိၣ်ဆူ ဖဲကြုၢ်တုကီးတရံးကျဲမုၢ်အဂီၢ် ဆှၢထီၣ်ဝဲအသုးကျိၤခံဘိအဃိ တၢ်ဒုးဆူၣ်ဝဲဒီးတၢ်ပၢဆှၢသုးပာ်ဖှိၣ်တဖၣ် သုးဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ပယီၤသုးကီၣ်ကးကြုၢ်တု ခမရ 545 သုးကျိၤတကျိၤဒီး ကီးတရံးဝ့ၢ်အဃၢၤ ပယီၤသုးကီၣ်ကးအဒုးယၤဝဲၤလီၢ်ခိၣ်သ့ၣ် စကခ 12 သုးကျိၤတကျိၤ ခးလီၤဝဲကျိဖးဒိၣ်တဖၣ်ဒီး ဟဲထီၣ်ဝဲဒၣ်ဆူ ကီးတရံးကိတၢၣ်တကပၤအဂ့ၢ် တၢ်ပၢဆှၢသုးဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ပယီၤသုးကီၣ်ကးတဖၣ် ကက့ၤဒိၣ်ဆူဝဲဖဲကြုၢ်တုကီးတရံးကျဲမုၢ်အဂီၢ် ပယီၤသုးကီၣ်ကး ဆှၢဝဲသုးကျိၤအံၤအဖီခိၣ် တၢ်ပၢဆှၢသုးပာ်ဖှိၣ်တဖၣ်စ့ၢ်ကီး တြီတံာ်ဒုးဝဲဒၣ်အဂ့ၢ်သ့ၣ်ညါဘၣ်န့ၣ်လီၤ. တကးဒံးဘၣ်ဖဲလါယူၤလံ 8 သီန့ၣ် တၢ်ဒုးအပူၤ ပယီၤသုးကီၣ်ကး Y12 ကဘီယူၤ ယူၤဝ့ၤဝီၤဖဲ တၢ်ဒုးကဲထီၣ်အသး တၢ်လီၢ်ဘၣ်စၢ် တတ့ၢ်လီၤဝဲမ့ၣ်ပိၢ်ဘၣ်န့ၣ်လီၤ. ခီဖျိလၢပယီၤသုးကီၣ်ကး ခးဝဲဒၣ် ကျိဖးဒိၣ်ဒီးမျိာ်သၣ်တဖၣ် လီၤတဲာ်ပိၢ်ဖးဝဲဒၣ်အဃိ ကြုၢ်တုကီးတရံးကျဲမုၢ်ဖီခိၣ် ကျဲတဖၣ်ဟးဂီၤကွံာ်ဝဲအဂ့ၢ် လီၢ်ကဝီၤဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ပယီၤသုးကီၣ်ကးသုးကျိၤတဖၣ် တချုးဟးထီၣ်ဒံးအဆၢကတီၢ် ဖဲလါယူၤလံ 5 သီဒီး 7 သီအပူၤ ဖၣ်အၣ်ဝ့ၢ်တကပၤ ပယီၤသုးကီၣ်ကးတဖၣ် ထီထီၣ်ဝဲ BGF တၢ်မၤနီၣ်ဒီး မၤအါထီၣ်ဝဲသုးဂံၢ်ဘါတဖၣ်အဂ့ၢ် သုးဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ထံခံကီၢ်ဆၢတၢ်ကူၣ်လဲၤမၤကၤတၢ်သမံသမိးတြဲၤ တအိးထီၣ်ဒံးဝဲဘၣ်ဒီး မ့ၢ်ဒၣ်လီၢ်ကဝီၤဖိတၢ်ဆါတၢ်ပှ့ၤသိလ့ၣ် လဲၤက့ၤဝဲန့ၣ်အဂ့ၢ် KNU စံးဝဲဒၣ်န့ၣ်လီၤ. ကီၢ်သူလ့ၤဘျံးဒဝဲၢ်ကီၢ်ရ့ၣ်အပူၤ KNLA ဒီးတၢ်ပၢဆှၢသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်တ့ၢ်ဝဲထံခံကီၢ်ဆၢ တၢ်ကူၣ်လဲၤမၤကၤတၢ်သမံသမိးတြဲၤ ဘၣ်တၢ်ပျဲဝဲ တၢ်ကူၣ်လဲၤမၤကၤအဂ့ၢ်အံၤ တမ့ၢ်ဝဲဘၣ်ဒီး ဘၣ်တၢ်ကးတံာ်ဒၣ်ဒ်သိးလၢညါအဂ့ၢ် ဘျံးဒဝဲၢ်ကီၢ်ရ့ၣ် နၢရဲၣ်ဖိဒိၣ်စီၤအဲၣ်နၤစံးဝဲဒၣ်န့ၣ်လီၤ. ထံခံကီၢ်ဆၢတၢ်ကူၣ်လဲၤမၤကၤတၢ်သမံသမိးတြဲၤအံၤ တၢ်တအိးထီၣ်အီၤဒံးဘၣ်ဘၣ်ဆၣ် လီၢ်ကဝီၤဖိတၢ်ဆါတၢ်ပှ့ၤသိလ့ၣ်တဖၣ် ဘၣ်တၢ်ပျဲအီၤလၢညါလံၤလံၤန့ၣ်လီၤ. ဘၣ်ဆၣ်တနံၤအံၤ လါမ့ၤအပူၤ KNU စုတီၤဖီလာ်တၢ်ပၢဆှၢသုးပာ်ဖှိၣ်တဖၣ် ထီၣ်ဒုးန့ၢ်တ့ၢ်ဝဲဒီး ကီၢ်ကၠီၣ်တဲၣ်တကပၤ ကးတံာ်ဃာ်ဝဲခဲလၢာ်အံၤ တလါအံၤ လါယူၤလံ တၢတနွံအပူၤ ပျဲဝဲလီၢ်ကဝီၤဖိတဖၣ် အသိလ့ၣ်လၢ အဆါတၢ်ပှ့ၤတၢ်တဖၣ်အဂ့ၢ် ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. လီၢ်ကဝီၤဖိတဂၤစံးဝဲဒၣ်လၢ ထံခံကီၢ်ဆၢတၢ်ကူၣ်လဲၤမၤကၤတၢ်သမံသမိးတြဲၤအံၤ ဘၣ်တၢ်အိးထီၣ်ဝဲ တနွံခံနွံလၢ တၢ်ဆှၢထီၣ်ဆှၢလီၤတၢ်ဖိတၢ်လံၤတဖၣ်အဂီၢ်န့ၣ်လီၤ. မ့မ့ၢ်ပှၤကညီ တၢ်လဲၤထီၣ်က့ၤလီၤတန့ၢ်ဒံးဝဲဘၣ်န့ၣ်လီၤ. လၢညါခါစ့ၢ်ကီး ဘၣ်တၢ်အိးထီၣ်ဝဲလၢတၢ်ဆှၢထီၣ်ဆှၢလီၤတၢ်ဖိတၢ်လံၤအဂီၢ်ဘၣ်ဆၣ် ဖဲတၢ်ထီၣ်ဒုးသုးကလၢၤဆၢကတီၢ် ကီၢ်ကၠီၣ်တဲၣ်တကပၤ ကးတံာ်ကွံာ်ဝဲဒၣ်န့ၣ်လီၤ. KNU သုးက့လွံၢ်တီခိၣ်ရိၣ်မဲတၢ်ပၢဆှၢသုးပာ်ဖှိၣ်တဖၣ် တနံၣ်အံၤ လါအ့ဖြ့ၣ်အပူၤ ထီၣ်ဒုးန့ၢ်ဝဲ ထံထၣ်ပယီၤသုးကလၢၤ ဝံၤအလီၢ်ခံ ဖဲလါမ့ၤအဆၢကတီၢ် ထီၣ်ဒုးန့ၢ်ကဒီးဝဲ ထံခံကီၢ်ဆၢတၢ်ကူၣ်လဲၤမၤကၤတၢ်သမံသမိးတြဲၤန့ၣ်လီၤ. တကးဒံးဘၣ် ဘီဒံၤ ငါယနံၤ သုးခၣ်သုးကလၢၤတဖၣ်စ့ၢ်ကီး KNU သုးက့လွံၢ်တီခိၣ်ရိၣ်မဲတၢ်ပၢဆှၢသုးပာ်ဖှိၣ်တဖၣ် ထီၣ်ဒုးန့ၢ်ဝဲ ဒီးဖီၣ်ဃာ်န့ၢ်ဝဲထံခံဟီၣ်ကဝီၤ ဒီတဘ့ၣ်အဂ့ၢ်ပသ့ၣ်ညါဘၣ်အီၤန့ၣ်လီၤ. ဒီးပကလဲၤလၢတၢ်ကစီၣ်သၢယုၢ်တယုၢ်အီၤဒုန့ၣ်မ့ၢ်ဝဲဒၣ် ပယီၤသုးကီၣ်ကး တၢ်ဘံၣ်တၢ်ဘၢသုးပူၤ သုးဖိခံဂၤ ဟဲနုာ်လီၤဝဲဒၣ်ဆူတၢ်ပၢဆှၢသုးပူၤအဂ့ၢ် သ့ၣ်ညါဘၣ်န့ၣ်လီၤ. တနီသရံၣ်ကီၢ်ဆၣ် ပယီၤသုးကီၣ်ကး ယ့ၣ်ဖၠူၣ်ဒုးယၤတၢ်ဘံၣ်တၢ်ဘၢသုးပူၤ သုးဖိခံဂၤ ဆဲးကျိးဝဲတနီသရံၣ်တၢ်ပၢဆှၢသုးတဖၣ်ဒီး ဖဲလါယူၤလံ 8 သီန့ၣ် ဟဲစိာ်ဃုာ်ဒီးတၢ်စုကဝဲၤ ဒီးနုာ်လီၤဝဲဒၣ်ဆူတၢ်ပၢဆှၢသုးပူၤအဂ့ၢ်သ့ၣ်ညါဘၣ်န့ၣ်လီၤ. ပယီၤသုးကီၣ်ကးသုးဖိလၢအဟဲနုာ်လီၤဝဲဒၣ်ဆူကမျၢၢ်တၢ်ဒီသဒၢသုး PDF ပူၤ လၢအမ့ၢ်သုးဖိ စဲးအူနၢ် ဒီးသုးဖိ ဘိမံၣ်အီၤတဖၣ် ဟဲစိာ်ဝဲ MA1 တခိၣ် ဒီးကျိချံဒၢသၢခါ, ကျိချံ 75 ဖျၢၣ်, အံၤကနၣ်တဖျၢၣ်ဒီး စုကွံာ်မ့ၣ်ပိၢ်ခံဖျၢၣ်အဃိ တၢ်ဟ့ၣ်လၤကပီၤအီၤ စ့အကလီၢ် 50 အဂ့ၢ် တနီသရံၣ် ကီၢ်ရ့ၣ်ဒုးယၤဝဲၤလီၢ် ထုးထီၣ်ပာ်ဖျါဝဲဒၣ်န့ၣ်လီၤ. သုးဖိလၢဟဲနုာ်ဝဲဒၣ်ဆူတၢ်ပၢဆှၢသုးပူၤခံဂၤအံၤ ပယီၤသုးကီၣ်ကးထၢနုာ်ဆူၣ်အီၤလၢသုးဒီး ထီၣ်ဝဲပယီၤသုးကီၣ်ကးတၢ်မၤလိဃိးဘျီတဘျီဝံၤအလီၢ်ခံ ဘၣ်တၢ်ဆှၢအီၤဆူ ခလရ 431 သုးရ့ၣ်ဒီး စုတီၤနီသနွံကီၢ်ဆၣ် ယံၤဖၠူၤဒူယၤဝဲၤလီၢ်ခိၣ်သ့ၣ်ပူၤဒီး ပယီၤသုးကီၣ်ကးစုတီၤဖီလာ်သုးဖိတဖၣ် မ့ၢ်အဲၣ်ဒိးနုာ်လီၤဆူတၢ်ပၢၢ်ဆၢသုးပူၤဒီး ကဆဲးကျိးဝဲတၢ်ပၢၢ်ဆၢသုးကရၢလၢအအိၣ်ဘူးဒီးအီၤတဖၣ်လၢအဆိအချ့အဂ့ၢ်စံးဝဲဒၣ်န့ၣ်လီၤ. ဒီးပကလဲၤလၢတၢ်ကစီၣ်လၢလီၢ်ခံကတၢၢ်တယုၢ်အီၤဒုးန့ၣ်မ့ၢ်ဝဲဒၣ် တီအူပယီၤသုးကီၣ်ကး ကလံၤသုးမုၢ်ဘၣ်တၢ်ခးအီၤလၢ 107 မမ လီၤသၣ်တဆံတဖျၢၣ်လၢ ခံဘျီအတီၢ်ပူၤအဂ့ၢ်သ့ၣ်ညါဘၣ်န့ၣ်လီၤ. ပကူကီၢ်ခီဒိၣ်တီအူကီၢ်ဆၣ်အပူၤ က့ၤတူၢ်မတံၤ ပယီၤသုးကီၣ်ကး ကလံၤသုးမုၢ်ဘၣ်တၢ်ခးအီၤလၢ 107 မမ လီၤသၣ်တဆံတဖျၢၣ်လၢ ခံဘျီအတီၢ်ပူၤအဂ့ၢ် BWM ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ဖဲလါယူၤလံ 8 သီ ဂီၤခီ 4 နၣ်ရံၣ် 34 မံးနံးအဆၢကတီၢ် တၢ်ပၢၢ်ဆၢသုးဖိတဖၣ် လဲၤခးဝဲတီအူပယီၤသုးကီၣ်ကးကလံၤသုးမုၢ်လၢ 107 မမ လီၤသၣ် 12 ဖျၢၣ်ဒီး လီၤတဲာ်ပိၢ်ဖးန့ၢ်ဝဲလွံၢ်ဖျၢၣ်ဒီး ပယီၤသုးကီၣ်ကးတကပၤ ခီဆၢခးဝဲတၢ်အဃိ ဘၣ်သံလီၤက့ၤအသးန့ၣ်လီၤ. ဒီးဖဲတနၤန့ၣ် 11 နၣ်ရံၣ် 55 မံးနံးအဆၢကတီၢ် ပယီၤသုးကီၣ်ကးတဖၣ်ခးဝဲကျိဖးဒိၣ်အကျါ တၢ်ပၢၢ်ဆၢသုးဖိတဖၣ် လဲၤခးကဒီးဝဲတီအူပယီၤသုးကီၣ်ကးကလံၤသုးမုၢ်လၢ 107 မမ လီၤသၣ်ဃိးဖျၢၣ်ဒီး လီၤတဲာ်ပိၢ်ဖးန့ၢ်ဝဲနွံဖျၢၣ်အဂ့ၢ်သ့ၣ်ညါဘၣ်န့ၣ်လီၤ. တီအူပယီၤသုးကီၣ်ကးကလံၤသုးမုၢ် ဝဲၤလီၢ်ခိၣ်သ့ၣ်အံၤ ဘၣ်တၢ်ပာ်ဝဲကဘီယူၤတဖၣ်လၢ ဟးတ့ၢ်လီၤဝဲဒၣ်မ့ၣ်ပိၢ်တဖၣ် ဖဲကညီကီၢ်စဲၣ် ကရ့ၣ်နံၤကီၢ်စဲၣ်ဒီး ယိၤဒိၣ်ကီၢ်စဲၣ်ကလံၤထံးတဖၣ် ဖဲတၢ်ပၢၢ်ဆၢသုးဖိတဖၣ်အိၣ်အလီၢ်ဒီး ကမျၢၢ်လၢဃ့အိၣ်တမှံၤတဖၣ်အလီၢ် ကိးမုၢ်နံၤဒဲးဃၣ်ဃၣ်အဃိ ဘၣ်တၢ်လဲၤခးဝဲဒ်အံၤအဂ့ၢ်သ့ၣ်ညါဘၣ်န့ၣ်လီၤ. တၢ်လဲၤခးတီအူပယီၤသုးကီၣ်ကးကလံၤသုးမုၢ်အံၤ မ့ၢ်ဝဲ BWM အ mission 42 ဒီး လီၤသၣ်တဖၣ်လီၤတဲာ်ဝဲဒၣ်ဖဲတီအူပယီၤသုးကီၣ်ကးကလံၤသုးမုၢ်အပူၤ တၢ်ပိၢ်ဖးထီၣ်တဖၣ်နၢ်ဟူဝဲဒီး အလီၢ်ခံ တၢ်ဘၣ်ဒိဘၣ်ထံးဟးဂူာ်ဟးဂီၤ စရီတဖၣ်ကထုးထီၣ်ပာ်ဖျါဝဲအဂ့ၢ်သ့ၣ်ညါဘၣ်န့ၣ်လီၤ. တၢ်လဲၤခးဝဲတဘျီအံၤ BWM တီခိၣ်ရိၣ်မဲဒီး MKCDF, ACPLF သံတောင်ကလံၤစိး သုးလီၤဆီကရၢဒီး KNLA သုးက့ခံ သုးရ့ၣ်ယဲၢ်တဖၣ် ပာ်ဖှိၣ်ဒုးဝဲအဂ့ၢ်သ့ၣ်ညါဘၣ်န့ၣ်လီၤ. တနံၤညါဒုးတၢ်ကစီၣ်ဒုးကအိၣ်ဒၣ်ပှဲၤအံၤလီၤ.